တဟါဒုး ဖုဖုမံၤလၤကဟဲတဲလီၤဒီးလီၤ ထံတၢ်ဖိတဖျၢၣ်, တဟါညါဒုးကဘၣ်တိသးတဖိဒီးလံာ်လၢကီၢ်ပူၤလၢကီၢ်ချၢ ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ကိးဂၤဒဲး, ဖုဖုမံၤလၤကဟဲတဲလီၤဒီးလီၤ, တဖျၢၣ်ဖုမံၤလၤကဟဲတဲလီၤမတၤဒုးလၢပျၢၤလဲၣ်, ထံတၢ်ဖိတဖျၢၣ်လီၤ တဲဝဲဒၣ်, တၢ်လၢထံတၢ်ဖိန့ၣ် တဲဝဲဒၣ်လၢညါန့ၣ် ပှၤနီၢ်ဒီမါဝၤအိၣ်ခံဂၤ ပှၤနီၢ်ဒီမါဝၤအိၣ်ခံဂၤန့ၣ်, တံၤဘျီဒုးမၤအီၣ်သံၣ်မၤအီၣ်ဃုာ်, လဲၤလၢပှၢ်မုၢ်ပူၤသီထိပူၤ ဖဲးအီၣ်သံၣ်ဖဲးအီၣ်ဃုာ်, လၢအဝဲဒၣ်ပှၢ်မုၢ်သီထိပူၤကလိပူၤန့ၣ် အိၣ်ဒီးအဖံသးပှၢ်တၢ်ကွၢ်, အဝဲဒၣ်မိၢ်သးပှၢ်န့ၣ် ပှၤနီၢ်ဒီမါဝၤခံဂၤန့ၣ် ကွၢ် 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 ကွၢ်ဝဲဒၣ်အမိၢ်သးပှၢ်တဂၤဘျီဒုး ပှၢ်အိၣ်ယံာ်ဘျီဒုး အဝဲနီၣ်လိာ်သးလံ, တထံၣ်န့ၣ်ဒုးနီၣ်လီၤဝဲအသးဘျီဒုး ပၢ်, တထံၣ်ဒုးတဲဝဲပၢ်ဖုပၢ်ဧၢ, အံၤဒုး နီၣ်လိာ်သးလံ, အံၤဒုးလဲၤကျီက့ၤကျီဃုာ်ဒီးနၤဒုးတကဲတကီလၢၤဘၣ်, အံၤဒုး ယကဘၣ်အိၣ်လၢဟံၣ်အိၣ်လၢဃီလီၤဧၢ, ပှၤမုၢ်ပှၢ်ဧၢ, အတလိၣ်ဘၣ်, အိၣ်လၢဟံၣ်အိၣ်လၢဃီန့ၣ် အိၣ်လၢဟံၣ်အိၣ်လၢဃီန့ၣ်, အံၤဘျီဒုး အိၣ်ဆူၣ်အီၣ်ယီၣ်အီၣ်မ့ၢ်တကဲဘၣ်ဒီး ကွၢ်ဒီးမိၢ်န့ၣ်, ဒုးအမါဝဲဒၣ်အိၣ်ထီၣ်ဒီးဟုဒီးသး, ကွၢ်ဝဲဒၣ်အမိၢ်န့ၣ်, ကွၢ်ဝဲဒၣ်အမိၢ်န့ၣ်တၢ်, အကလၤနၤထံၣ်န့ၣ်ဒုး ကွၢ်ဝဲဒၣ်အမိၢ်န့ၣ်ဒုး, တထံၣ်န့ၣ်ဒုးမၤဝဲတသ့မၤတဘၣ်ဘၣ်, ကွၢ်ဝဲတနံၤဘၣ်န့ၣ်ဒုး လုာ်တံဝံတၢ်ဝဲဒီးမိၢ်ဒံမိၢ်ဒီးတုၤလၢ မုၢ်တနံၤဘျီန့ၣ် အဖိမုၣ်န့ၣ်အိၣ်ဖျဲၣ်လီၤလံ, တထံၣ်န့ၣ် အဖိမုၣ်န့ၣ်အိၣ်ဖျဲၣ်လီၤဘျီဒုး ကိးန့ၢ်ဝဲမံၤလၢ ထံတၢ်ဖိနၤန့ၣ် ကိးန့ၢ်ဝဲမံၤလၢထံတၢ်ဖိန့ၣ်ဒုး, ဒ်သိးလၢအမိၢ်န့ၣ်ဒုး အဲၣ်ဝဲဖိမုၣ်ဂ့ၤမး, နၤတထံၣ်န့ၣ် အဲၣ်ဝဲအဖိမုၣ်န့ၣ်ဒုး ပှၤ တထံၣ်န့ၣ်ဒုး မၤတဘၣ်လၢ တထံၣ်န့ၣ်ဒုး တုၤလၢအဖိမုၣ်န့ၣ်သ့ဝံၤအီၣ်ထံတၢ်အမိၢ်န့ၣ်သံ, ဒါဟုအီၤလီၤနၤတထံၣ်န့ၣ်ဒုး ဝဲဘၣ်အိၣ်ဖှိၣ်ဃဲက့ၤဒီး အဖံန့ၣ် အိၣ်တယံာ်တမီၢ်ဒုး ဖိမုၣ်ဧၢ, အိၣ်က့ၤဒီးနဖံန့ၣ် ပာ်တဘၣ်ဒီးကပျးဒီးနမိၢ်ခံလီၤ. တထံၣ်ဒုး တပျးနမိၢ်ခံဂၤဒုးတသ့ဘၣ်. တထံၣ်န့ၣ်ဒုး ဝဲပျးဒီးမိၢ်ခံနၤတထံၣ်န့ၣ်ဒုး အဝဲသံလီၤတထံၣ်န့ၣ်ဒုး အဝဲသံတစုဘျီဒုး မၤတဘၣ်ဘၣ်. တထံၣ်န့ၣ်ဒုး အိၣ်ဖှိၣ်ဃဲက့ၤဝဲဒီးအဖံန့ၣ်ဒုး ပှၤ တထံၣ်န့ၣ်ဒုး အဖံတၢ်တၢ်လံၤမုၣ်ဖိဧၢ ထံတၢ်ဖိ လဲၤဒၢၣ်အီထံလဲၤဒၢၣ်အီနိ တဲဝဲဒၣ်ပအိၣ်ဒီးဖံလံၤခံဂၤ နမိၢ်အသံပၢ်အသံတဖုဒုး ဝံအီထံတန့ၢ်ဘၣ်. ဒ်ဘျီသရၣ်လဲၤဒၢၣ်ထံလၢထံကျိပူၤနၤ အခါကနံၣ်ဒုးဝံအီထံတၢ်ဒီးန့ၢ်ဝဲတဖျၢၣ် နလဲၤကိးမုၢ်နံၤ တနံၤတပျၢ်နံၤတပျၢ် ယံာ်လီၤဒုး ဖးပျဲၢ်လဲၤလီၤထံၣ်န့ၣ် ဝံထီၣ်ဝဲထံတနံၤတဝီခံဝီဘျီ အဖံအိၣ်လၢဒၢးဒီးကွၢ် တဲဝဲအဖံခံန့ၣ် အီၣ်လုၢ်ထံအီၣ်လုၢ်နိ ဒုးလုၢ်ဝဲအဖံထံန့ၣ် တထံၣ်န့ၣ်ဒုး ဒုးလုၢ်ဝဲအဖံထံဒုး ပှၤဒ်သိးလၢအဖံန့ၣ်ဒုး ပှၤတၢ်လံၤမုၣ် အဝဲဒၣ်ဒီးနီၢ်ဆံးသးကၢ် တမ့ၢ်လဲၣ်န့ၣ် အဝဲဒၣ်တမ့ၢ်လဲၣ်န့ၣ် အီလုၢ်ထံဒီးအီလုၢ်နိတဂ့ၤ တဲဝဲဒၣ်ဟးက့ၤအီလုၢ်ထံလၢဟံၣ်ပူၤဃီပူၤတထံၣ်န့ၣ် ပှၤတထံၣ်န့ၣ်ဒုး တၢ်တနံၤန့ၣ်ဒုး ဝဲလဲၤလီၤတဲလဲၤဘျီဒုး ဝဲဘ့ၣ်လီၤဆ့ကၤတဂၤ အီလုၢ်ထံအီလုၢ်နိ ပာ်ဝဲထံတၢ်န့ၣ် လဲၤဃၣ်န့ၣ်လီၤဒ်န့ၣ် အီလုၢ်ထံအီထံတၢ်ဖျၢၣ်န့ၣ် လီၤထွံဝဲန့ၣ် တထံၣ်န့ၣ်ဒုး အထံတၢၢ်လီၤထွံဘျီဒုး ပှၤတဲဝဲဒၣ်မၤဒ်လဲၣ် ထံတၢၢ်လီၤထွံဘျီဒုး ဝဲမိၢ်ဒီးအကိးအီလုၢ်ထံဝံၤသိးဒီးအဆ့ကၤဘျီဒုး တထံၣ်လၢထံတၢၢ်ဖိနၤတထံၣ်န့ၣ်ဒုး တထံၣ်လၢထံတၢၢ်ဖိဒုးဝဲလီၤ လူၤပျၢ်န့ၣ်မးလၢထါန့ၣ် ထံတၢၢ်ဖိအံၤဧၢ, အံၤဧၢ, ထံတၢၢ်ဖိဝံၤလၢယချၢ, တထံၣ်ဒုးဝဲလီၤ လူၤပျၢ်လီၤလူၤဝဲဒီး အထံတၢၢ်ဖိဖျၢၣ်န့ၣ် တထံၣ်န့ၣ်ဒုးဝဲလီၤ ခီခီခိၣ်ဒီးအထံတၢၢ်ဖိန့ၣ်ခီခီနၤ တထံၣ်န့ၣ်ဒုးလီၤခီခီခိၣ်ခီခီလီၤတထံၣ်န့ၣ်ဒုး မၤတဘၣ်ဘၣ် တထံၣ်န့ၣ်ဝဲလီၤထံတၢၢ်ဖိအံၤဧၢ, အံၤဧၢ, ထံသၢဖိဝံၤလၢယၢချၢလီၤ လီၤလီၤလီၤလူၤပျၢ်, လူၤပျၢ်ဝဲထံသၢဖိန့ၣ်, အတံၤန့ၣ်ဒုးလူၤပျၢ်ဝဲထံသၢဖိန့ၣ် လီၤဘၣ်ဝဲလၢ အဝဲဒၣ် ပှၤတနီၤပူၤန့ၣ် လီၤဘၣ်ဝဲလၢ အဝဲဒၣ်ဒိးတကးတနီၤပူၤဘျီဒုး တထံၣ်န့ၣ်ဒုး ဒိးတကးတဲပှၤဖုပှၢ်ဧၢ, လဲၤကွၢ်က့ၤတနီၤဘျီဒုး ဝဲလဲၤထုးခ့ခိးဝဲထံသၢဖိဝဲန့ၣ်, လဲၤခိးခိးကိးအံၤဘျီဒုး အဖုပှၢ်ကံတုၤလံ, တထံၣ်န့ၣ် အါလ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 ါ တနံၤမုၢ်အံၤဒုး ထံၣ်ဝဲဒီး အယုၢ်ဂီၤဃဲၤဖိတဒု ပှၤတဲဝဲဒၣ်ဖုဧၢ, တဲဝဲဒၣ် ထုးထီၣ်န့ၢ်က့ၤယထံသၢဖိထံ, အဝဲတသ့ၣ်ညါဝဲလၢဖုဒိးတကးဘၣ်, တထံၣ်န့ၣ် ပှၤဖုဒိးတကးကွၢ်ဒီးတၢ်မုၣ်ဖိဂၤဒုး ဒီးလီၤအဲၣ်လီၤကွံန့ၣ်ဘၣ်ပူၤနၤတဲဝဲဒၣ်, လီၤအဲၣ်လီၤကွံကဒုး တဲဝဲဒၣ် တဘၣ်ကိၢ်ဘၣ်, ပှၤဒီးယက့ၤအီၣ်ဖု ဖုက့ၤပုၢ်ထီၣ်လၢ ကဒီးတပၤ တဲဝဲဒၣ်ဖုဧၢ, ဟံးန့ၢ်က့ၤယထံသၢဖိက့ၤ အဖုတဲအီၤတဘၣ်လိၣ်လၢၤဘၣ် က့ၤအိၣ်က့ၤဒီးဖုကးဝဲဒၣ်မ့ၢ်နမိၢ်မ့ၢ်နပၢ်ဝဲတအိၣ်ဘၣ်, တဲဝဲဒၣ်ဖုဧၢ ဘၣ်ဃးလၢယမိၢ်ယပၢ်ဒုးသံလၢ နီၢ်ဆံးဆံး ယအိၣ်ဖှိၣ်ဃဲလီၤပၢ် က့ၤတုၤတထံၣ်န့ၣ်ဒုးသ့ၣ်ညါဘၣ် အဖံဂီၢ်တၢ်နၢမူ ခံခူဘၣ်န့ၣ် နဟးက့ၤဒုး နကဘၣ်ကၠီၤအီၣ်တၢ်တမံၤ နအါကၠီၤဘၣ် တဲဝဲဒၣ် ယံာ်ဘျီဒုး အမါန့ၣ်သူၣ်တမုာ်သးတမုာ်ဘၣ်ဒုး ပှၤကး အဝဲညီနၤတထံၣ်န့ၣ်ဒုး အဝဲကးဝဲတထံၣ်န့ၣ် တဲဝဲဒၣ်တမ့ၢ်ဘၣ်, တဲဝဲဒၣ် ပှၤဖုပှၢ်ဧၢ နက့ၤကၠီၤအီၣ်တၢ်အီၣ်တၢ်အီ နမၤကါအံၤကါဘၣ်ဒုးပ့ၢ်ဘၣ် တဲဝဲဒၣ် ယံာ်ဘျီဒုး အါ ပှၤမုၣ်ပှၢ်ဧၢ, တနံၤညါဒီးယလဲၤလီၤလၢတနီၤပူၤဒီး ယထံၣ်ဒီးဘၣ်ဝဲဒၣ်ပှၤဖိသၣ်မုၣ်ဖိတဂၤဒီးကွၢ်ဒီးဃံဃံလၤလၤ လီၤအဲၣ်လီၤကွံခဲကိာ် နကအီၣ်ဘၣ်ကိာ်အံၤ တၢ်အါအီၣ်ဝဲလဲၣ် တဲဝဲဒၣ်. ဝဲထုးထီၣ်ဖျါဝဲလၢခိနၤတထံၣ်န့ၣ် ထုးထီၣ်ဖျါဝဲလၢခိလံ, တထံၣ်န့ၣ် ထုးထီၣ်ပၢ်အံၤ, တဲဝဲဒၣ်ပၢ်ပြုက့ၤလံၤမုၣ်ဖိကလၤခဲကိာ်ဒီးကပျံၤဘၣ်ပြုထီၣ်ဘၣ်ဖိယံာ်ဘျီဒီး ဖံဒိးတကးန့ၣ် တၢ်အဲၣ်အီၤဂ့ၤမး, နတထံၣ်န့ၣ်ဒုးဝဲအိၣ်ဝဲဒီးဖံဒိးတကးန့ၣ်, တထံၣ်န့ၣ်ဒုး အိၣ်ဝဲဒီးဖံဒိးတကးန့ၣ်ဒုး နံၤနံၤကၠီ နၤနၤကၠီ နတဲဝဲဒၣ်တနံၤဘၣ်တနံၤ တသီဘၣ်တသီ ယံာ်ဘျီဒီးတၢ်ဖံဒိးတကးကွၢ်အီၤ အတၢ်မုၣ်ကနီၤထီၣ်လံ, တထံၣ်န့ၣ်ဒုးမုၣ်ကနီၤထီၣ်ဘျီဒုးပၢ် ဒ်သိးလၢဖံဒိးတကးဒီးဖုဒိးတကးန့ၣ် ဟးဃုအီၣ်ဃုအီယဲၢ်အသၢ, တဲဝဲဒၣ်လဲၤဘျီဒုးပၢ် တထံၣ်န့ၣ်ဒုးဝဲအိၣ်လၢလီၢ်ခံဒုးတၢ်အံၤတမ့ၢ်ဘၣ် အဝဲလဲၤကွၢ်လီၤတၢ်လၢ ကဲပူၤန့ၣ်ဒုး ဝဲထံၣ်ဝဲဒၣ်လၢဖံဒိးတကးဖုဒိးတကးဘီးကၢ်ဝဲစုဝါခီၣ်ပၤ အါ တထံၣ်ဒုး တၢ်လိၣ်ဒုးတမ့ၢ်ပှၤမုၢ်ပှၤနီၢ်ဘၣ်, တထံၣ်န့ၣ်ဒုး ကဘၣ်မ့ၢ်လၢဒိးတကးဘၣ်ဒုးပလူလီၤ, တထံၣ်တၢ်မုၣ်ဖိန့ၣ်သ့ၣ်ညါယ့ၤ, တထံၣ်န့ၣ်ဒုး သ့ၣ်ညါဝဲဘျီဒုး မ့ၢ်တထံၣ်န့ၣ်ဒုး မၤတဘၣ်ဘၣ်, တထံၣ်န့ၣ်ဒုး သ့ၣ်ညါဝဲဘျီဒုး အါ တဲဝဲဒၣ် ဟးက့ၤဘျီဒုး ဝဲထံၣ်ဟးဆှၣ်တၢ် ဝဲထံၣ်လၢထူကတံၤတ့ကတံၤနၤတထံၣ်န့ၣ်ဒုး ပှၤလၢထံသူ ပှၤကွၢ်ဖဲအံၤပူၤဃီပူၤန့ၣ် ပှၤအလံၤမုၣ်န့ၣ် ဒိၣ်တၢ်ဂ့ၤနဲန့ၣ်လံ တထံၣ်န့ၣ်ဒုး အလံၤမုၣ်ဒုး ပှၤအမုၣ်ကနီၤခရုအဲၣ်ဘၣ်မး မုၢ်ဟးဖံဒီးဖုလဲၤဃုအီၣ်တၢ်ဝံထီၣ်ဒီးတၢ်တလၢဖီဆီကူ အိၣ်လၢလီၢ်ခံဂီၤန့ၣ် အဝဲဒၣ်ဖီန့ၢ်ဝဲအဖံမ့ၢ်အဖံထံဖံအက့ၤယီၤအီၣ်ဝဲဒီးတၢ်ဟိဒီးတၢ်ဃီဒီးပှၤကူ ဒီးပှၤကညီနၤထံၣ်န့ၣ်ဒုး နသရၣ်အိၣ်လီၤနၤထံၣ်န့ၣ်ဒုး အိၣ်ဝဲဒၣ်နံၣ်နံၣ်ကၠီလါလါကၠီလံ, ဖံဒိးတကးန့ၣ်ဒုး ဒံၣ်တအိၣ်ဖိတအိၣ်ဘၣ်ဒုး ပှၤအမၤဒ်လဲၣ် နၤထံၣ်န့ၣ်ဒုး ဒ်သိးလၢအဖုဒိးတကးန့ၣ်ဒုး တဲဝဲတမ့ၢ်ဘၣ်, အတၢ်လံၤမုၣ်ဖိ တဲဝဲဒၣ်ဒုးဘၣ်ဒီးဖံဒီးဖုဒုး အိၣ်ကီအိၣ်ခိးဒီးနၤဒုး တသ့ဘၣ်, နၤတဲဝဲဒၣ် ယံာ်ဒုးဖံဒီးဖုဒုးကဘၣ်သံလီၤ, တဲဝဲဒၣ် မ့ၢ်သံလံဒုး သရၣ်တၢ်လၢထူဖိစ့ဖိဘၣ်န့ၣ်ဒုး ထူတံၢ်စ့တံၢ်ထူ ပှၤဟံးကနၤခဲလၢာ်, ဒ်သိးလၢ ဖံဖးန့ၣ်လဲၤယီၤ, ဖံဒုးယီၤတန့ၢ်ဘၣ်, ဖံမ့ၢ်ကသံအီၤဒီး နဘၣ်လဲၤကျီပာ်သ့ၣ်မုၢ်, သ့ၣ်နဝဲအိၣ်ဒီးဖံဒီးခါန့ၣ်, တုၤလၢ အဝဲမုၣ်ကနီၤထီၣ်ဘျုးပၢ်အဖံန့ၣ်တနံၤန့ၣ်ဒုး ဖံဒီးတကးန့ၣ် ဆိးက့တနံၤနးထီၣ်တကဲး, ထီၣ်နးကွၢ်တံၢ်န့ၣ်ဒုး ဆိးက့, ဆိးက့တၢ်ဒုးဘီလဲၣ်ဘီလီၤမးလီၤ, တံၢ်န့ၣ်ဒုး ဖံဒီးတကးန့ၣ် ဖုဒီးတကးကွၢ်ဝဲအဖံန့ၣ်, တံၢ်န့ၣ်ဒုး ဒုးအီၣ်ဒုးအီဝဲဆါအီၣ်လၢအီၣ်ဝံၣ်န့ၣ် အီၣ်ဘၣ်လၢကဲလၢၤဘၣ်, တဲလံၤမုၣ်ဖိလဲၤဃုမၤသ့ၣ်မုၣ် လဲၤဝဲလၢ အိၣ်တၢ်လူၢ်ဖးဒိၣ်ခိၣ်န့ၣ် ကလဲၤပာ်ဖံလၢန့ၣ်တံၢ်န့ၣ်ဒုး ဖးဘျဲၣ်လဲၤပာ်ဖံလၢ တၢ်လူၢ်အလဲၤယီၤဝဲသ့ၣ်မုၣ်ဒီးအဖုခံဂၤန့ၣ်ဒုးသ့ၣ်ညါဘၣ်, ပယီၤဝဲသ့ၣ်မုၣ်န့ၣ်ဒုး ခံဂၤဒုးယီၤတပှၢ်, နၤတံၢ်န့ၣ်ဒုးခံဂၤန့ၣ်ဒုး ယီၤဖိကနၣ်လၢ အဖံအူဘျီဒုးပၢ်ယီၤနၤတန့ၢ်ဘၣ်, အံၤဒုး အဝဲဒၣ်ဖုဧၢ, ယကသံလီၤ, ဒီးယကလဲၤထီၣ်လီၤ, တဲဝဲဒၣ်တနံၤမုၢ်န့ၣ်ဒုး ဖံဒီးတကးဝံဒီးဒၣ်တဘျုးတဒီဘျီဒုး, လံၤမုၣ်ဖိဧၢ, ဖံမ့ၢ်လဲၤထီၣ်လၢန့ၣ်ဒုး ဖံတဘျုးဒၢ ထးတ့ၢ်သ့ၣ်မတၤန့ၣ် ဟံးကွၢ်ထံသ့က့ၤအီၤ, ဒၣ်တဲအီၤ ဖံန့ၣ်ဒုးပိာ်ထီၣ်ပှၤခံလံ, ဟ့ၣ်တထံၣ်န့ၣ်ဒုးပိာ်ထီၣ်ဝဲအလံၤမုၣ်ဖိခံန့ၣ် လဲၤလဲၤတုၤဝဲလၢ ကစၢၢ်ဒီခိၣ်န့ၣ် ထီၣ်ဝဲလၢ သံသီလံၤမုၣ်ဧၢ, ဘၣ်ဒီးတဲဝဲဒၣ်အဝၤန့ၣ် ပှၤဖုပှၢ်ဧၢအံၤဒုး မ့ၢ်နၤဒီးယၤဒုးဘၣ်ဒီး အတၢ်ဟဲတုၤဖဲအံၤလီၤ. ပှၤသးပှၢ်တဲလၢ အလုၢ်ပူၤတၢ် ကျီလီၤသ့ၣ်ဖိတတဲာ်ထံ, ဘူၣ်ဟဲဒီးကၠီတကူာ်ခံလီၤ. ဖံတဟံးဒီးတကးတဒိဝဲအဝၤတၢ် မၤတဘၣ်ဘၣ်, ဒ်သိးလၢ ပှၤမုၣ်ပှၢ်ဧၢ, တဲဝဲဒၣ် ယကအိၣ်က့ၤဒီးယလံၤခံဂၤအံၤဒုး မ့ၢ်ယကအိၣ်ကမုာ်အံၤဘျီဒုး ပၢ်တသ့သ့ၣ်ညါဘၣ်, ဖံန့ၣ်တဲ တဲ တဲတၢ် တဂ့ၤဘၣ်တဂ့ၤ, တကျိၤဘၣ်ကျိၤ နအိၣ်က့ၤဒီးနဖုခံဂၤဒုး တဘၣ်ဃးလၢထူထံစ့ထံဒုး ကတဲာ်ကတီၤကွၢ်အီၤ, တထံၣ်န့ၣ် တထံၣ်ဒီးဒုးအဝဲကွၢ်, အဝဲဖံဒီးဖုန့ၣ် ပၢ်ကွၢ်ဒုးအီၣ်ဒုးအီၣ်ဂၤ ဖုဒုးဟးတကဲလၢၤဘၣ်, ဘၣ်ဒီးအတၢ်သးပှၢ်ထီၣ်လံက့ၤ, နတဟးတကဲအဖံန့ၣ်ဒုး ဒ်သိးတဲဝဲဒၣ်န့ၣ်ဒုး တဲ တဲ တဲအတုၤလၢဘျီဒုး မံနီၤတၢ်လံၤမုၣ်ဧၢ, ဖံကဒံတၢ်နၤလီၤ. ဖံန့ၣ်မံနီၤဒီး အသးဘိဒီးကတၢၢ်, အဝဲဖဲဒီးဖံသံလံ, ဒီပုၢ်လံၤခံဂၤန့ၣ်ဒုးသ့ၣ်ညါဘၣ် မၤန့ၢ်ဝဲမ့ၣ်အူဖးဆါန့ၣ်, တထံၣ်န့ၣ်ဒုးဒွဲၣ်ထီၣ်ဝဲအဖံဒုး, မၤဂ့ၤမ့ၣ်ကၠီထံဝဲကကနၤနၤ, နတထံၣ်န့ၣ်ဒုး မၤဂ့ၤမ့ၣ်ကၠီထံဒွဲၣ်ဝဲဒၣ်အဖံန့ၣ် အူလၢာ်ကၠီ, အီဖံကလ့နၤဒ်န့ၣ်ဒုး အူလၢာ်လံ, တထံၣ်ဒုးဒီပုၢ်လံၤခံဂၤန့ၣ်ဒုး ဘျံးခိၣ်ဟးက့ၤနၤဒ်သိးလၢအဖုဂီၢ်န့ၣ်, အတုၤလၢအဖံသံဘျီန့ၣ် အိၣ်တမုာ်လၢၤဘၣ်လီၤနၤ တၢ်လံၤမုၣ်ဧၢ, နဖံသံဒုးဖုဒုးအိၣ်တမုာ် အိၣ်တယုၢ်လၢၤဘၣ်မး, တဲဝဲဒၣ်အ့ ဒီးဖုဒီးအိၣ်တ့ၢ်ဂ့ၤနၤတဂၤဒီး မၤဒ်လဲၣ် နအိၣ်တမုာ်ဆိတမုာ်ဘၣ်ဒီး ဘၣ်လီၤယံၤဒုး ဖံဖုဒုးကဘၣ်က့ၤပျးနဖံခံလီၤ တဲဝဲဒၣ်အံၤဒုး ပၢ်အီၣ်က့ၤမ့ၤထွံၣ် အီၣ်က့ၤထံထွံၣ် အီၣ်တၢ်တဝံၣ်နီတမံၤဘၣ်န့ၣ်, ပှၤအဝဲလဲၤဃုန့ၢ်ဝဲဒၣ်အဖုတၢ်အီၣ်ဖုတၢ်ဖုအီၣ်ဂ့ၤဝံၣ်ဘၣ်, တ့ၢ်ဒုး အီၣ်ဝဲဖုန့ၣ်ဒုး အီၣ်က့ၤမ့ၤအီၣ်က့ၤထံတဝံၣ်လၢၤဘၣ်ဒုး ဖုန့ၣ်ဒုး ပၢ်တၢ်လံၤမုၣ်ဧၢ နကဘၣ်လဲၤမၤသ့ၣ်မုၣ်ကိၢ်ဝၣ်ဒိးလီၤကါနုၤ တဲဝဲဒၣ်. အံၤ ပှၤတဲ အိၣ်ဒံးဒီးဖံဒီးဖုဒီးမုၣ်ဒံးအိၣ်ဂ့ၤ ယၤတဂၤဒုး မ့ၢ်ဘၣ်လဲၤအိၣ်ဖုလဲၣ် အါ အသ့ၣ်ညါဘၣ်တၢ်အါပှၤကူတၢ်အါပှၤကညီဒုး ကွၢ်လၢ နလီၤဘၣ်ကျဲၤဘၣ်လၢ နက့ၤလၢနဟံၣ်နဃီ န့ၣ် က့ၤကွၢ်လၢန့ၣ် တဲဝဲဒၣ်အံၤဒုးအိၣ်လၢပှၢ်မုၢ်သီထိပူၤလၢ ဖုကျိာ်အံၤဒုး နအိၣ်ကသ့ဧါ နအိၣ်က့ၤနီၢ်ပိာ်မုၣ်တဂၤလီၤ. နအိၣ်မ့ၢ်သ့ဒီးအိၣ်, အိၣ်မ့ၢ်တသ့ဘၣ် လဲၤကိးန့ၢ်ဒီးနတမူ ကိးန့ၢ်ဒီးတကိး မ့ၢ်ဟဲတ့လီၤဟံၣ်ဖိဃီဖိ အါ တထံၣ်န့ၣ်ဒုး အဖုမၢလီၤယါန့ၣ် ယဘၣ်ဒုး အဖုတဲအီၤသးမၤသ့မုၣ်တကဲလၢၤဘၣ် တဲဝဲဒၣ်, မၤသ့မုၣ်တကဲဘၣ်ဒုး နကဘၣ်လဲၤမၤလီၤနၤသ့ၣ်န့ၣ်ဒုး ဒ်သိးလၢထံတၢၢ်ဖိန့ၣ်ဒုးလဲၤထီၣ်မၤဝဲသ့မုၣ်လၢ အဖုဖံသွၣ်ခိၣ်န့ၣ် မၤယီၤတုၤခိၣ် ယီၤတုၤခိၣ် ကနၣ်ဝဲလၢ သ့မုၣ်န့ၣ်အါလံ, ထံန့ၣ်ဒုးအါဘျီဒုး ပှၤ တၢ်အိၣ်ဖျူတၢ်အိၣ်ဂီၤလံ, တထံၣ်န့ၣ်ဒုး ဟးက့ၤလီၤတုၤကၢဝဲလံၤမုၣ်ဧၢ, နယိၤသ့မုၣ်ပှဲၤလံဧါ, မ့ၢ်ပှဲၤလံ မၤဖု, မ့ၢ်ပှဲၤတခီဒုးဖုကလဲၤလီၤသ့ၣ်ဒုး ဖုဒုး မ့ၢ်သးက့ၤထံၣ်လိာ်သးန့ၣ်ဖံက့ၤနၤ တဲဝဲဒၣ်, အါ ဖုဒီးဖံဖုဧၢ တဲဝဲဒၣ် တၢ်တဲဘၣ်တတဲဝဲယီၤန့ၣ်, အါ တဲနၤက့ၤဒုး မၤတဘၣ်ဘၣ် တဲဝဲဒၣ် ဘၣ်တဲနၤ တဲဝဲဒၣ် ယုၢ်လီၤဒီးအဖုန့ၣ် ဝံထီၣ်ဝဲဒၣ်တဒိးထၢၣ်တဖျၢၣ်, ဝံထီၣ်ဝဲဒၣ်တဒိးတဖျၢၣ်န့ၣ်ဒုး လဲၤထီၣ်က့ၤလီၤနၤ လဲၤထီၣ်တုၤဝဲဘျီဒုး ထီၣ်တဲဒၣ်ဒီးလံၤမုၣ်လၢ အသံၣ်သွါခိၣ်န့ၣ် နတဲတၢ်လံၤမုၣ်ဧၢ, နအိၣ်လၢလီၢ်ခံန့ၣ် ထူဖိစ့ဖိထူထံစ့ထံန့ၣ် ကွၢ်ကတဲာ်ကတီၤက့ၤ နဂီၢ်ခဲလၢာ်လီၤကယဲၢ်မ့ၢ် အဝဲဒၣ်ထူထံစ့ထံန့ၣ်ဒုး ဟ့ၣ်လီၤပာ်ကူဟ့ၣ်လီၤပာ်ညီတဂ့ၤ, တဲဒၣ်လၢနဂီၢ်ဒ်သိးနကကဲဒိၣ်နကကဲထီတက့ၢ်အိၣ်လၢနဒူသဝီန့ၣ် မ့ၢ်ပှၤဝံသၢန့ၢ်နၤခဲလၢာ်, ဒ်နက့ၤအိၣ်နမ့ၢ်အိၣ်ဖဲန့ၣ် ကိးန့ၢ်ဒီး ကိးန့ၢ်ဒီးနတကိးန့ၣ်, နထံၣ်န့ၣ်ဒုးပၢ် ဒီးလၢအဝဲဒၣ်တံၤတၢ်ဖိန့ၣ်ဒုး အဖုတဲ တဲတၢ်တဘျီဒုး တၢ်လံၤမုၣ်ဧၢ, ဖုတဲတၢ်ဒီးနၤပှဲၤအံၤလီၤ. ဖုဒုးထံၣ်ထွဲထီၣ်နဖံခံလံ, တဲဒၣ် ယံာ်ဘျီဒုး အဝဲထံၣ်ထွဲလံ, ယံာ်ဘျီဒုးအဖံန့ၣ်ဒုး အဖုဒီးအဖံန့ၣ်ဒုး ပၢ်ဖုတဲဒၣ်ကတၢၢ်ဘျီဒုး အဖံအဖီၣ်ဒီးအဖုစုဘျီဒုး ဖုန့ၣ်ဒုးသးလီၤဖျုလံ, သံ ဝဲ သံဘျီဒုး မၤတဘၣ်ဘၣ်, တုၤန့ၣ်ဒုးသံဘျီဒုး ဝဲဒွဲၣ်ဝဲမ့ၣ်အူတဖၣ်ဆါ ဒွဲၣ်ထီၣ်မ့ၣ်အူဖၣ်ဆါလံ, တုၤန့ၣ်ဒုး ဒွဲၣ်ထီၣ်ဝဲဒၣ်မ့ၣ်အူဖၣ်ဆါဝံၤလီၤဒုး အဖုန့ၣ်ဒုး အူအီၣ် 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 အူအီၣ်န့ၣ်, တၢ်ထံၣ်န့ၣ်ဒုး အဖုန့ၣ်ဒုး အူအီၣ်ဝဲလၢာ်လံ, တထံၣ်ဃီန့ၣ်ဒုး အူအီၣ်လၢာ်လၢ အဖံကသံဖုတယါန့ၣ်တုၤလၢ မ့ၢ်လးလီၤခုၣ် လဲၤကွၢ်ကၠူတၢ်လၢ အဖုသွါခိၣ်န့ၣ် ဖံသွါခိၣ်န့ၣ် အၢ န့ၣ်ဒုး ဟဲက့ၤမၤဂ့ၤမ့ၢ်ကၠီထံက့ၤအဖံလံ, က့ၤန့ၣ်ဒုးအဖံဒီးဖုဒုးမၤဂ့ၤမ့ၢ်ကၠီထံဝဲမူမူနီၢ်နီၢ် လံ, တထံၣ်န့ၣ်ဒုးတဒိး ထံၣ်န့ၣ်ဒုးတဒိးထူအီၣ်တဒိးန့ၣ်လၢတဒိးစ့, ဖံအီၣ်တဒိးန့ၣ် အီၣ်တဒိးလၢတဒိးထူလီၤ. တထံၣ်န့ၣ်ဒုးပာ်ဖှိၣ်ဝဲဒၣ်လၢအလီၢ်အကျဲအိၣ်တဂၤ, တထံၣ်န့ၣ်ဒုး အဝဲလဲၤကွၢ်လၢ ကဲပူၤန့ၣ်ဒုး ပၢ်ဖုဒီးဖံပျိးဂၤဒၣ်ဒုး ပှၤကညီဒုးတသံဘၣ်န့ၣ် အိၣ်ခံဂၤ, က့ၤလီၤနၤဒုးအဂၤဘၣ်ဒုးသံလၢကၠီ, အဝဲလဲၤထုးထီၣ်န့ၢ်ဝဲဝံၤလီၤ ဟဲက့ၤဒုးအီၣ်ဒုးအီ လဲၤထုးဒုးအီၣ်ဒုးအီဒုးဘၣ်ဝဲလၢ အဂၤပာ်ဒီးလဲၤခူၣ်လီၤဘၣ်ဝဲဝဲခဲလၢာ်ပျီတ့ၢ်လီၤဒ်န့ၣ် ဝဲခူၣ်လီၤဘၣ်ဘၢဝံၤလီၤဒုး, တထံၣ်န့ၣ်ဒုး အိၣ်ကတီၢ်ခံဂၤန့ၣ်ဒုး ဝဲကွၢ်က့ၤဝဲဘိၣ်က့ၤဝဲအစုအခီၣ်တၢ်ကါပျၢကါရဲၣ်န့ၣ်ဒုး ဘိၣ်ဝဲဘျါလၢာ်လံ, တထံၣ်န့ၣ်ဒုး တဲဝဲဒၣ်ခွါဧၢ, တဲဝဲဒၣ်အံၤဒုး သုကက့ၤလၢသုဟံၣ်သုဃီဧါ, တဲဝဲဒၣ်သုကအိၣ်ဖဲအံၤအပၢ်ခွါမုၣ်ဧၢ, တဲဝဲဒၣ်လီၤဖးတၢ်ဒီးသမူဖးယံာ်လံ, စီၤပၤဖိခွါအံၤဘၣ်, ကက့ၤလီၤ ထံၣ်န့ၣ်ဒုးတဲဝဲ မ့ၢ်တထံၣ်န့ၣ်ဒုး ဖးပျဲၢ်ဝံထီၣ်က့ၤဝဲဒီးထၢၣ်ပၢ်က့ၤတုၤလၢ အဟံၣ်အဃီန့ၣ်နၤ တထံၣ်န့ၣ်ဒုး က့ၤတုၤလၢအဟံၣ်အဃီဒုး ဒီးဖိခွါဒီးနလီၤမၢ်တၢ် ပမၤဘူၣ်မၤဘါနၤဝံၤလံဒီးနဟးက့ၤအါ, တဲဝဲဒၣ် တဲပျးဝဲန့ၣ် တဆီဘၣ်တဆီတဂ့ၢ်ဘၣ်တဂ့ၢ် တဲဝဲဒၣ်ဒံးဘၣ်ဂၤဘၣ် တဲဝဲဒၣ် ဖုဒီးတကးဒီးဖံဒီးတကးခါန့ၣ် အလံၤမုၣ်တဂၤဒုးပှၤကညီလီၤနၤ သ့ၣ်န့ၣ်ဒုး သ့ၣ်န့ၢ်ဝဲဝံၤလီၤဒုး အလံၤမုၣ်တဂၤန့ၣ်ဒုး ကွၢ်ဘျါက့ၤပှၤလၢအဂုၤအဂၤဒီး ပကူၣ်လီၤဘါဘၢဝံၤလၢာ်လံ, ပစုပခီၣ်ဂ့ၤထီၣ်က့ၤ ကွၢ်ဝဲဒၣ်ဘိဝဲဒၣ်, ဘျီဒုးဘျီက့ၤဒုး ပဟးက့ၤလီၤ, တဲဒၣ်အံၤ ဒီးအိၣ်က့ၤပှဲၤဂၤလီၤ, အလံၤမုၣ်န့ၣ် အိၣ်က့ၤတဂၤအါလီၤနၤ သ့ၣ်န့ၣ်ဒုး, ပှၤတၢ်လီၢ်တၢ်ကျဲ တလိၣ်န့ၣ်ဒုး, ဖးဒိၣ်ဖးထီအီၣ်နၤ ဖုတၢ်လီၢ်န့ၣ်ဒုး တၢ်ပၢယုၢ်ပၢ်ပဝးဒုးဝဲကတၢၢ်ဝံၤ, အီၣ်ဒီးတၢ်သးတတိၤဘၣ်နၤ သ့ၣ်န့ၣ်ဒုး ပှၤတထံၣ်န့ၣ်ဒုး တနံၤတခီန့ၣ်ဒုး အဝဲဟးက့ၤဃီၤထီၣ်က့ၤထံကျိ ဟးက့ၤဃီၤ က့ၤဃီၤ က့ၤဃီၤတုၤဝဲလၢ အဖံအိၣ်န့ၣ်နၤ သ့ၣ်န့ၣ်ဒုး ဟးက့ၤဃီၤထီၣ်ဝဲထံကျိတုၤလၢအဖံအိၣ်လံ, တထံၣ်န့ၣ်ဒုး တုၤလၢအဖံအိၣ်ဘျီဒုး ပၢ်တဲပျးဝဲအဖံဒီး, အဖံတဲအီၤ သးဆိကမိၣ်လၢနသံဧါ, သးသံဘၣ်, သးလဲၤအိၣ်ဝဲဒီးဖံဒီးတကးန့ၣ် တဲဝဲဒၣ်တုၤလၢသးမုၣ်ကနီၤန့ၣ်ဒုး တၢ်လီၢ်တၢ်ကျဲလၢန့ၣ် ပအိၣ်မုာ်နၤ တဲဝဲဒၣ် အီၣ်အီတဘၣ်တုၤဘၣ်ဖုဒီးတကး, ဖံဒီးတကးခံဒုဒုးသံတၢ်ဟုၣ်ယၤလံ, တဲဝဲဒၣ်တကိးဘူၣ်ဂီၢ်တအိၣ်ဘၣ်, တဲဝဲဒၣ်, ပှၤဒ်သိးလၢ ပှၤအိၣ်ဖဲအဘူးဘူးန့ၣ် တၢ်တအိၣ်တယၢဘၣ် န့ၣ်အိၣ်က့ၤတအါ, တဲဝဲဒၣ် ဖိဒိၣ်မုၣ်ဧၢ နမ့ၢ်က့ၤအိၣ်လၢဒုး ပကလဲၤအိၣ်ပျးနၤက့ၤလီၤ တဲဝဲဒၣ်, ဒီးလဲၤအိၣ်ယၤ, ဒ်န့ၣ်ဒုး ပှၤဟးက့ၤ လၢအဖံအိၣ်န့ၣ်နၤ, ဟးက့ၤဘျီဒုး တဲဝဲဒၣ်ဖံဧၢ, ဝံထီၣ်ဒီးတၢ်တလၢာ်ပီၣ်ဆီကူန့ၣ်, ပှၤ ဒ်န့ၣ်ဒီးဝဲဝံထီၣ်ဒီးတၢ်တလၢာ် ပီၣ်ဆီကူဘျီဝဲဟး, အက့ၤအိၣ်ဖဲန့ၣ်လီၤနၤ အဖံန့ၣ်ဒီးအတမူအတကိးန့ၣ်ဘၣ်ဒီး, တၢ်ဟိၣ်ထွဲအီၤတဘျုးဂၤကဲဒၣ်ထံၣ်န့ၣ်ဒုး, ပှၤဟဲအိၣ်ဖျါယံၤတဒၢးဒီး, အီၣ်အီဒုးတဘၣ်တုၤဘၣ်, နတဲဝဲဒၣ်, အတပၢၤန့ၣ်အိၣ်107 စိၤနၤ တဲဒၣ်ဖု ကိးထိးညၣ်ဒီးထိးညၣ်ဟဲ, ကိးဆီညၣ်ထိးဆီညၣ်ဟဲလီၤ, ကိးမံၤဒီးမံၤဟဲလီၤ တထံၣ်န့ၣ်ဒုး ပှၤကယဲၢ်မ့ၢ် ပှၤဟဲအိၣ်ဒုး အဝဲဖ့ၣ်လီၤဝဲဒၣ်တဂၤတစိၤ တဂၤတစိၤ တဂၤတစိၤပြးနၤ, ပှၤဟဲအိၣ်န့ၣ်ဒုး ပှၤဟ့ၣ်လီၤဝဲတဂၤတစိၤ တဂၤတစိၤလၢာ်လံ, တထံၣ်န့ၣ် ပှၤအိၣ် 70 ဒၢး, ပှၤဟ့ၣ်လီၤဝဲနွံစိၤ ပှၤကဲဃဲ, နတထံၣ်န့ၣ်ဒုး ပှၤ တဘၣ်ကိၢ်တဘၣ်ဂီၤဘၣ် အီၣ်ဒီးအီဒီးလၢလၢဒီးပှဲၤပှဲၤ, နတထံၣ်န့ၣ်တဲဝဲဒၣ် တဘၣ်ကိၢ်ဘၣ်ဂီၤဘၣ်, ပှၤ မ့ၢ်တထံၣ်န့ၣ် ဒ်သိးလၢထံတၢၢ်ဖိဒီး တကိးဟဲအိၣ်ဖဲန့ၣ်ဘျီဒုး ပှၤ အကျီၢ်ဃိပဲာ်ကျိထီၣ်က့ၤဝဲဒၣ်အဖု ဒီးတကး အဝဲဒၣ်ဟံၣ်ဃီခီၣ်ထံးမ့ၢ်နဲကျိဒုး နဲသးမး ပှၤတအိၣ်ဟီၣ်အိၣ်ဘၣ်ဘီပာ်မ့ၢ်တကိးသူတကိးသး ကွဲထီၣ်လိာ်သးဒီးတမူတကိးန့ၣ် ကျီၢ်ဃိကျီဆံဝဲဒၣ် ပျီဒုး ကလးနၤပှၤ ကွၢ်ဝဲဒၣ်လၢ အဝဲဒၣ် ထီဖီဃီဖီသဲးန့ၣ်ဒုး ပကျီၢ်ဃိကျီဆံဝဲဖုဒီးတကးသူၣ်လီၤပာ်ဝဲလၢ ညါန့ၣ် ဖုဒီးတကးသူၣ်လီၤပာ်လၢညါဒုး ပှၤ အကစၢ်န့ၣ်ဒုး မၤတဘၣ်ဘၣ် နထံၣ်န့ၣ်ဒုး အကစၢ်န့ၣ်အိၣ် နထံၣ်န့ၣ်ဒုး ပှၤကျီၢ်ဃိကျီဆံထီၣ်ဝဲဝံၤလၢာ်လံ, တထံၣ်န့ၣ်ဒုး ပှၤမ့ၢ်နဲသူနဲသးတကိးသူတကိးသးဒုး ပှၤ တထံၣ်န့ၣ်ဒုး ပှၤတဒူၣ်န့ၣ်ဒုး တထံၣ်န့ၣ်ဒုး ပှၤဟဲဟးဘၣ်လၢတီၤပၢၢ်တၢ်လီၢ်တဖၣ်ဒုးအိၣ် ပှၤတထံၣ်န့ၣ်ဒုး အိၣ်မုာ်ဆိပၢၤ အိၣ်မ့ၢ်မုာ်န့ၣ်ဒုး ဟဲအိၣ် နထံၣ်န့ၣ်ဒုး ဝဲဟးဖံးန့ၢ်ပှၤကူ ဟးဖံးန့ၢ်ပှၤကညီန့ၣ် နထံၣ်န့ၣ်ဒုး ဟးဖံးန့ၢ်ပှၤကူ ဟးဖံးန့ၢ်ပှၤကညီန့ၣ်ဒုး မၤတဘၣ်လၢၤဘၣ်, တထံၣ်န့ၣ်ဒီဒူၣ်ဒီထၢ ပှၤတထံၣ်န့ၣ်ဒုး ဟးဖံးန့ၢ်ဝဲဝံၤလံ, တထံၣ်န့ၣ်ဒုး ပှၤတနံၣ်တလါန့ၣ်ဒုး ပှၤဟဲအိၣ်လၢတဝီန့ၣ် တဂၤဂၤ တဂၤဂၤ တဂၤဂၤနၤ န့ၣ်အိၣ်ပှၤတနံၤန့ၣ် အဝဲနီၣ်တဘၣ်လၢ အဝဲဒၣ်ဖုဖံဒီးမၢလဲၤကွၢ်လၢအသွၣ်ခိၣ်န့ၣ်ဒုး ပှၤဘၣ်လဲၤလီၤ. တထံၣ်န့ၣ်ဒုး ဝဲဟူးထီၣ်ဝံထီၣ်ဒီးအထၢၣ်ဖိတၢ်ဖျၢၣ် ဘှံထီၣ်ဝဲဒီးအထၢၣ်ဖိတဖျၢၣ်န့ၣ်ဒုး အဝဲလဲၤနၤလဲၤကွၢ်လၢ အဖံဒီးဖုသၣ်ခိၣ်န့ၣ် ပှၤလဲၤထီၣ်တုၤ လၢအဖံဒီးဖုသၣ်ခိၣ်လံ, တထံၣ်န့ၣ်လဲၤတုၤလၢဖံဒီးဖုသၣ်ခိၣ်ဘျီဒုး တၢ်ဖံးတၢ်မၤတၢ်ဧၢ, ကွၢ်လီၤဝဲဒၣ် အဖံသၣ်ခိၣ်န့ၣ်အိၣ်ဒီးဘီနီၣ်ထိးတဘိ, အဖုသၣ်ခိၣ်န့ၣ်အိၣ်ဒီးချံၣ်တဘ့ၣ်, တထံၣ်န့ၣ်ဒုး ကၠိထီၣ်ဝဲဟးက့ၤနၤ တထံၣ်န့ၣ်ဒုး ဟးက့ၤတုၤလၢ အဖံသၣ်ခိၣ်န့ၣ်ဘျီဒုး ဟးက့ၤတုၤလၢ sorry လၢအကဒၢးန့ၣ်ဘျီဒုး ကတဲာ်ကတီၤထူဝဲဒၣ် ဘီနီၣ်ထိးတဘိဒီးထူဝဲဒၣ်ဒီးချံၣ်ဒီးပျၢ်ဒီး ပှၤတၢ်အိၣ်ဘီကံ တထံၣ်န့ၣ် အိၣ်ဝဲဘီကံကလးဘျီဒုး ပှၤတထံၣ်န့ၣ်ဒုး ပာ်ဝဲဒၣ်မူးမူးနီၢ်နီၢ်, နထံၣ်န့ၣ်ဒုး ပာ်ဝဲဒၣ်မူးမူးနီၢ်နီၢ်န့ၣ် ပှၤအီၣ်ဒီးအီၣ်, ပှၤတနံၤတခီန့ၣ် ဒ်သိးလၢ အဝဲခးလိထီၣ်ချံၣ်ယနၤကါတထံၣ်အီၤန့ၣ် သ့ၣ်ကပၤန့ၣ် အဖံတဲအီၤ ထံတၢၢ်ဖိဧၢ တဲဝဲဒၣ် နီၢ်ပိာ်မုၣ်ကမၤဒီးချံၣ်ဒီးပၢ်မနုၤလဲၣ် အါ တဲဝဲဒၣ် သးဖံးမၢလိာ်သးအံၤ ကဘၣ်မၤဒီးချံၣ်ဒီးပျၢ် တဲဝဲဒၣ် အိၣ်ခဲကီး တုၤလၢမုၢ်တနံၤန့ၣ် မ့ၢ်နယၤသူယၤပဲာ်ကအိၣ်ဘၣ်ဘျီဘျီဧါ, သးဖံးန့ၣ်မၢလိာ်လီၤ, မ့ၢ်တထံၣ်န့ၣ်ဒုး ဒ်သိးလၢထံတၢၢ်ဖိန့ၣ် ခးလိထီၣ်ချံၣ်န့ၣ် ပှၤတၢ်နီၢ်စုနၢတဘ့ၣ်ဒီးဝဲခးဘၣ် ပှၤကနဲၣ်လီၤယါဘျီဒီး ပှၤဒ်န့ၣ်ဒုး ဟးက့ၤအိၣ်ဝဲလၢဟံၣ် အိၣ်ဝဲလၢအဃီန့ၣ် ခးလိထီၣ်စု ခးလိထီၣ်ခီၣ်ဝံၤလံ, ဒ်န့ၣ်ဒုး ခးလိဝဲဝံၤဘျီဒုး ပှၤဒ်သိးလၢ ထံတၢၢ်ဖိန့ၣ် အိၣ်လီၤထံၣ်န့ၣ်ဒုး အိၣ်ဝဲဒၣ်ဒီးအဖိဒီးအလံၤ ဒီဒူၣ်ဒီထၢန့ၣ် တထံၣ်န့ၣ်ဒုး ပှၤဟဲအိၣ်ဒီးပၢ်န့ၣ် ပှၤပာ်ဒိၣ်ပာ်ထီအသဝီဒုး ထီၣ်ဘးလၢကယၤဘျဲၣ်လံ, ပှၤဒ်သိးလၢ သဝီဝဲန့ၣ်ဒုး အံၤဘျီဒုးကပာ်လီၤစီၤပၤလီၤ, တဲဝဲဒၣ်မ့ၢ်ပာ်လီၤစီၤပၤဘျီဒုး တၢ်ပာ်န့ၢ်အီၤဒီး ချံၣ်ဒီးပျၢ်ခဲလၢာ်လီၤနၤထံၣ်န့ၣ်ဒုး အတၢ်ပာ်န့ၢ်ဝဲအီၤဒီးချံၣ်ဒီးပျၢ်ဘျီဒုး ပှၤတထံၣ်န့ၣ်ဒုး ပှၤလဲၤစၢလီၤဝဲမိၢ်လၢ အအိၣ်န့ၣ် တဲဝဲဒၣ် နမ့ၢ်လိၣ်ဘၣ်တၢ်မံၤမံၤတၢ်ဂ့ၤ တဲဝဲဒၣ် နဒိထီၣ်နမိၢ်အံၤန့ၣ် ခါကဒုးနကဘၣ်ကဲထီၣ်က့ၤလၢမိၢ် ဘၣ်ကဲထီၣ်လၢပၢ် နဘၣ်ကဲထီၣ်လၢခိၣ် နဘၣ်ကဲထီၣ်လၢနၢ် ဘၣ်ကဲထီၣ်လၢစီၤလိၣ် ဘၣ်ကဲထီၣ်စီၤပၤလီၤ. ဘၣ်ဒီးနၤဒုးထံတၢၢ်ဖိဧၢဒီး နီၢ်ပိာ်မုၣ်ယါကဲသ့အါသ့ဝဲယၤဒီး အတမူအတကိးအတစဲးဝဲအဲၣ်ဝဲန့ၣ် တထံၣ်န့ၣ်ဒုး မၢဝဲဒၣ် ပှၤအံၤထီၣ်ပှၤနၢ်ဟူလၢမုၢ်နုာ် ပှၤနၢ်ဟူလၢမုၢ်ထီၣ်နၤထံၣ်န့ၣ်ဒုး ပှၤတဘၣ်ကိၢ်ဘၣ် ထံၣ်န့ၣ်ဒ်သိးလၢထံတၢၢ်ဖိဒုး နကဘၣ်မၤ ပှၤအံၤ ထံၣ်န့ၣ်ဒုး ထံတၢၢ်ဖိတနံၤန့ၣ် ဒိထီၣ်အမိၢ်ဒုး အဒုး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 လီၤဒုး တလၢခံလၢညါဒုးပှၤတဲ ထံတၢၢ်ဖိတပိာ်မိၢ်နီတဘျီဘၣ်နၤခါဒီး ထံတၢၢ်ဖိပိာ်ထီၣ်မိၢ်ဒုးမ့ၢ်ဘၣ်မံၤမံၤဧါ ပခိၣ်ပနၢ်တကကိးပှၤလံ ထံၣ်န့ၣ်ဒုး တဂၤလၢဒၢး တဂၤလၢဒၢးန့ၣ် နထံၣ်န့ၣ်လဲၤဖှိၣ်လံ တဒၢးတဖျၢၣ်တဂၤလဲၤဝဲတုၤဘျီဒုး ဆ့ၣ်နီၤအိၣ်ဝဲလၢတၢ်ပျီပူၤတဂၤတဂၤပှၤ န့ၣ်ဒုး ထံတၢၢ်ဖိတဲလီၤလံ နဖိသ့ၣ်လံၤသ့ၣ်ဧၢ, အအံၤဒုးပအိၣ်လၢဒူပူၤဒုး ပဘၣ်ဃူဒူ ပအိၣ်တဝီပဘၣ်ဃူတဝီလီၤ တဲဝဲဒၣ်. ယၤဒီးမ့ၢ်တထံၣ်န့ၣ်ဒုး မ့ၢ်ဘၣ်ဃူဒူဘၣ်ဃူတဝီဒီးဃူ, ယၤဒီးထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး တဲလီၤဝဲဒၣ်ယမ့ၢ် သုပာ်ထီၣ်ယၤလၢမိၢ်လၢပၢ်ဒုးအံၤဒုး ယကဘၣ်မၤလီၤ. ပှၤတဲအီၤမၤတခီနၤအံၤဒုး, နဲဒၣ်နတၢ်လၢနတၢ်ပှဲၤအိၣ် နတၢ်ထူးအိၣ် နတၢ်တီအိၣ်ဒီး ပှၤတနံၤန့ၣ် ပှၤဟးက့ၤအါထီၣ်တကဲးကဲး ကဲးနၤ, အိၣ်တယံာ်တမီၢ်တနံၣ်ခံနံၣ်န့ၣ်ဒုး ထံတၢၢ်ဖိအတၢ်လီၢ်န့ၣ် ပှဲၤထီၣ်ပှဲၤအိၣ်အါနၤထံၣ်န့ၣ်ဒုး ပှဲၤဝဲလၢတသ့ပှဲၤဘၣ်နၤဟဲတ့ယၤဟဲတ့နၤအိၣ်ကဲတံၤဘျီဒုး ပှၤ ထံတၢၢ်ဖိန့ၣ်ကဲထီၣ်လၢ အဝဲဒၣ်ဝ့ၢ်တဖျၢၣ်လံ, နထံၣ်န့ၣ်ဒုး ပှၤပာ်ထီၣ် တနံၤတခီန့ၣ် ကဲထီၣ်လၢဝ့ၢ်တဖျၢၣ်ဒုး ပှၤဟံးအိၣ်လၢအကထိကထိ ခံကထိသၢကထိ ပှၤတဲအီၤနကဘၣ်ကဲထီၣ် ကၠီၤလိၣ်ကဘၣ်ကဲထီၣ်ကၠီၤပၤ ထံတၢၢ်ဖိဧၢ, တဲဝဲဒၣ်ဘၣ်ပာ်မိၢ်ပာ်ပၢ်ပၢ်ကနၤ, အအံၤဒုး ပမ့ၢ်တဘၣ်ပာ်မိၢ်ပာ်ပၢ်နၤဒုးတသ့ဘၣ်, တဲဝဲဒၣ်နတၢ်အိၣ်တၢ်ဆိးလၢလၢပှဲၤပှဲၤလီၤ. အပျဲၢ်အဘီၣ်တဲအီၤ မ့ၢ်ကန့ၣ်ဒီး သုမ့ၢ်ပာ်မိၢ်ပာ်ပၢ်ယၤန့ၣ် ယမ့ၢ်တဲတၢ်ဒီးသုဒီးကနၣ်က့ၤဧါ, ပှၤတဲအီၤတဘၣ်ကိၢ်ဘၣ်ပၢ်ကၢ်ဘၣ်, ကနူၤကနၣ်အီၤတခီ, တပှၤကနၣ်နကလုၢ်လံ, ပှၤတကနၣ်နကလုၢ်ဘၣ် နတအိၣ်နီတဂၤဘၣ်အံၤဒုး ပှၤကနၣ်နတၢ်လီၤ. သ့ၣ်န့ၣ်ဒုး အဖိအလံၤ အိၣ်ဝဲဒၣ်ခူပူၤဝ့ၢ်ပူၤဘၣ်န့ၣ် နၤသ့ၣ်န့ၣ်ဒုး အိၣ်ဝဲလၢခူပူၤဝ့ၢ်ပူၤ, ခူဝ့ၢ်လဲၣ် ခူပူၤဝ့ၢ်ပူၤန့ၣ်ဒုး ပှၤထံသၢဖိမ့ၢ်တဲသူဒီးသူ, ထံသၢဖိမ့ၢ်တဲဝါဒီးဝါလီၤ, ပြးလီၤထံၣ်န့ၣ်ဒုး ပှၤအတထံၣ်န့ၣ်ဒ်သိးလၢထံသၢဖိန့ၣ်အိၣ် နၤထံၣ်န့ၣ်ဒုး ထံသၢဖိအိၣ်တနံၤဘၣ်တနံၤ ဒီးခ့ဒီးပှၤဒီးပှၤ တနံၤညါခဲအံၤဒုး တဲဝဲဒၣ်ဖိသ့ၣ်လံၤသ့ၣ် အအံၤဒုး တဲဝဲဒၣ်ယအိၣ်လၢဟံၣ်လၢခီဒုး ယကကွၢ်လီၤကွၢ်လၢ အဝဲဒၣ်တၢ်မုၢ် လၢထံကျိဖးဒိၣ်နုာ် ယမိၣ်သးလဲၤဃ့ၣ် ယမိၣ်သးလဲၤဟးမးလီၤ. တဲဝဲဒၣ်အ့ဒီး မ့မ့ၢ်လၢကၠီၤလိၣ်ကၠီၤပၤဒုးလဲၤဟးမး တဲဝဲဒၣ် ဒ်သိးဟးထံၣ်အီၤပှၤ တနံၤန့ၣ်ဒုး ထံသၢဖိန့ၣ်ဒုး အပျဲၢ်ဘီၣ်န့ၣ်ဒုး ထံၣ်န့ၣ်ဒုး မၢဝဲဒၣ်တ့ထီၣ်န့ၢ်ဝဲဒီးအလီၢ်အကျဲ ဝံၤဒီးလၢထံသၢဖိန့ၣ် အပျဲၢ်တ့ထီၣ်န့ၢ်ဝဲဒၣ်အလီၢ်အကျဲမုၢ်မုၢ်နီၢ်နီၢ် ထံၣ်န့ၣ်ဒုး အပျဲၢ်တ့ထီၣ်န့ၢ်ဝဲအလီၢ်အကျဲကၠၢ်ကၠၢ်နးနးဘျီဒုး ကလဲၤဟးဘၣ်သးလၢ ထံကျိဖးဒိၣ်နံၤနၤ ထံၣ်န့ၣ်ဒုး အဝဲတ့ထီၣ်န့ၢ်ဒီးအချံလီၢ်ကျါလီၢ်တမုၢ်နၤအိၣ် ဒီးဘီနီၣ်ထိလီၢ်လီၤဒုး အဝဲလဲၤလီၤနၤ ထံၣ်အပျဲၢ်ယိးထီၣ်လၢဖံဘၣ်ဖိလဲၤ လဲၤလဲၤဝဲဒၣ်ဝဲဟးလိာ်ကွဲတုၤဝဲလၢ အဝဲဒၣ်ပီၣ်လဲၣ်နံၤန့ၣ် ထံၣ်န့ၣ်ဒုး တုၤလၢပီၣ်လဲၣ်နံၤဘျီဒုး အဝဲဟးကွၢ်ဒၣ်ဝး ဝးဝးနၤ ထံၣ်န့ၣ် ဟးတတီၤဝံၤတတီၤ တတီၤဝံၤတတီၤနၤ ထံၣ်န့ၣ်ဒုး ဝဲဟးတတီၤခံတီၤလီၤဒုး ပှၤတထံၣ်န့ၣ်ဒုး ပှၤအဝဲဘျံးခိၣ်ဟးက့ၤ နၤ ထံၣ်န့ၣ်ဒုး ဝဲကဟးက့ၤလီၤဒီး တထံၣ်န့ၣ်ဒုး ပှၤ ဒ်သိးဝဲလၢ အဝဲဒၣ် ကစီၤပၤဖိခွါတဂၤန့ၣ် အဝဲဒၣ်သီသံၣ်က့ၤကၠီၤလၢ အတၢ်လီၢ်ဒီး ထံၣ်န့ၣ်ဒုး ကၠီၤထီၣ်ဝဲဝံၤဘျီဒုး ပှၤအဒၣ်ထံၣ်န့ၣ်ဒုး ကိးဝဲတိၢ်တိၢ်တိၢ်နၤ ဂုၤမီၢ်ခွါဧၢ, တဲဝဲဒၣ်သုအိၣ်ဖုလဲၣ်, တဲဝဲဒၣ်တိပြဲးစၢၤကွၢ်ယၤယဲ, တဲဝဲဒၣ်သီသံၣ်က့ၤကၠီၤယၤဒုး ကအီၣ်ယၤလီၤ ဒၣ်တဲ အ့ အတၢ်ဟးက့ၤယူၤပျဲၢ်သ့ၣ်ဘီၣ်သ့ၣ်ဧၢ, တဲဝဲဒၣ် သီသံၣ်ဟးက့ၤကၠီၤပှၤတဂၤ ဟးက့ၤယူၤကျဲဖဲအံၤနၤခိ, တဲဝဲဒၣ်ပျဲၢ်သ့ၣ်ဘီၣ်သ့ၣ်ကွၢ်ပြးအံၤဘျီဒုး, ဒ်သိးလၢထံသၢဖိန့ၣ် သူထီၣ်ဝဲချံခိၣ်ကျဲကျါဒုး ဟးက့ၤဘူးထီၣ် ဘူးထီၣ် ဘူးထီၣ် ဘူးထီၣ်ကလုၢ်ဒိၣ်ထီၣ် ဒိၣ်ထီၣ်ဘျီဒုး နၤတထံၣ်ဒုး အဝဲခးဒ်န့ၣ် ထၢကၠီသီသံၣ်သးနါပှၢ်န့ၣ် ထံၣ်န့ၣ်ဒုး လီၤဒုး ဝးဝးပျၢ်ပှၤကညီ ပှၤလီၤတဲာ်လၢ မ့ၢ်မူခိၣ်န့ၣ်နၤ ထံၣ်န့ၣ်ဒုး ပှၤတထံၣ်ဒုး တသံဒံးဘၣ် ဒ်သိးသီသံၣ်ဘ့ၣ်န့ၣ်ဒုး တသံဘၣ်ဒုး တဲဝဲဒၣ်တမ့ၢ်ဘၣ် နၤထံၣ်န့ၣ်ဒုး စီၤပၤဖိခွါဧၢ, ဒ်သိးလၢသီသံၣ်ကၠီၤနၤဒုး မ့ၢ်နလဲၤနက့ၤဖုလဲၣ်, တဲဝဲဒၣ်အါ, တဲဝဲဒၣ်ယလဲၤလီၤဟးလၢဖီကျိးပူၤန့ၣ်နၤ ယလဲၤလီၤဟးလၢဖီကျိးပူၤဒုး တဲဝဲဒၣ်ပှၤ ဒ်သိးလၢသီသံၣ်ဘဲယူၤထိလီၤတၢ်တကၠိဝဲယၤဂီၢ် ပှၤသီသံၣ်ဂီၢ်ဒုး ဆိကမိၣ်လၢသးကအီၣ် အအံၤဒုး အါ ဒ်သိးလၢအဝဲဒၣ် ထံသၢဖိအီၤဒုး နအီၣ်တသ့ဘၣ် နတၢ်ပှၤကူပှၤကညီဘၣ်မၤလၢ တထံၣ်န့ၣ်ဒုး အီၣ်ဝဲတသ့အီၤဒုး သီသံၣ်န့ၣ် တဲတၢ်တကၠိဖိဘျီဒုးသံလီၤ. ထံၣ်န့ၣ်သံဘျီဒုး ဟးက့ၤတုၤလၢ ဘျံးခိၣ်ဟးက့ၤတုၤဘျီဒုး ကွၢ်မူကွၢ်ဂဲၤက့ၤဝဲဒၣ်န့ၣ် နၤထံၣ်န့ၣ်ဒုး အပျဲၢ်ဒီးခ့ဒီးပှၤဒီးပျဲၢ်ဒီးဘီၣ် ကွၢ်မူကွၢ်ဂဲၤက့ၤဝဲဒၣ်တၢ် စီၤပၤပှၤစီၤပၤဖိခွါတဂၤန့ၣ် နၤထံၣ်န့ၣ် ဟးက့ၤကွၢ်ဝဲတၢ်ပူၤလီၢ်ဘျါလံ, တ့ၢ်န့ၣ်ဘျါဘျီဒုး ကဲ တဲဝဲဒၣ်ခွါဧၢ, ဖဲနတၢ်လဲၤအိၣ်ဒီးနကလဲၤ, ဖဲနတၢ်က့ၤအိၣ်ဒီးနကက့ၤ, ဝဲတဂၤဒုးသးက့ၤတဘၣ်လၢၤဘၣ်, တၢ်လီၤ တဲပျး တဲပျးဒ်သိးလၢ အပျဲၢ်အိၣ်တဂၤန့ၣ် ပှၤဒူပူၤတဝါဒုးသးလဲၤဘၣ်ယဲနၤ, အါ နမ့ၢ်လဲၤဘၣ်ဒုး လဲၤဆှၢဝဲ ပှၤစီၤပၤဖိခွါတဂၤအံၤ, နတထံၣ်န့ၣ်ဒုး တထံၣ်န့ၣ်ဒုး အပျဲၢ်အဘီၣ်ဟးက့ၤတုၤဝဲဘျီဒုး ပှၤ တထံၣ်န့ၣ်ဒုး ဝဲလဲၤသၢဝဲလီၤန့ၣ် လဲၤဆှၢဆှၢဆှၢတတီၤဒီးမံ ဘၣ်လဲၤလၢခီၣ်ယါဒုးဖးယံၤ နတဲပျးဒၣ်န့ၣ် လဲၤဆှၢဝဲတတီၤခံတီၤသၢတီၤဘျီဒုး ပှၤအံၤဘျီလဲၤလဲၤမံလၢကျဲတီၤ အိၣ်ဃုသီနွံသီညါ နတဲပျးဒၣ် လၢကျဲတီၤဃုသီနွံသီန့ၣ်ဒုး ဖးပျဲၢ် လဲၤတုၤဝဲလၢအဟံၣ်န့ၣ် ပၢ်မ့ၢ်အမိၢ်ပၢ်ထံၣ်သီဒီး ဖိခွါဧၢ, ဆိကမိၣ်သးမ့ၢ် ထိၣ်သီသံၣ်အီၣ်နၤလၢအါ, တဲဝဲဒၣ်န့ၣ်ဒီး ကစီၤပၤမုၣ်တဂၤယဲၢ် အိၣ်ဝဲ လၢတၢ်က့ၤကၠီၤသးဒီးတၢ်လိၤလၢ အိၣ်ဒီးဝဲခးဒ်နီၢ်ကဒၢးန့ၣ် ဒ် ခးဝဲနီၢ်ကဒၢးထိၣ်ဘ့ၣ်လီၤတဲာ်သံဝဲန့ၣ်ဒီး သံဘၣ်ယဲၢ်ဘၣ်ဒိဘၣ်ထံး အီၣ်န့ၣ်ဒုး အိၣ်ဒီးအခူအိၣ်ဒီးအဝ့ၢ်လံယဲၢ်, နတဲဝဲဒၣ်အိၣ်ဒီးခူအိၣ်ဒီးဝ့ၢ်ဘျီဒုး ဒ်သိးလၢလီၤတဲာ်ဘျီဒုး ဝဲခးကွၢ်က့ၤယၤကွၢ်ယဘျါလံ, နထံၣ်န့ၣ်ဒုး ထံတၢၢ်ကွၢ်ယၤန့ၣ် ဘျါဘျီဒုး မၢဝဲတၢ်က့ၤန့ၣ် ကွၢ်သ့အကွၢ်သ့ကိးသးတုၤလၢ အဝဲဒၣ် ကၠီဒုးန့ၣ်ဘျီ မ့ၢ်ဝံၤဘျီဒုး ဒ်သိးကလဲၤဟး နကလဲၤဟးဘၣ်လၢဟံၣ် ယကလဲၤဟးဘၣ်လၢနံၣ်မး တဲဝဲဒၣ်ပှၤ ဒ်သိး ဆှၢဝဲတုၤဘျီဒုး တဲဝဲဒၣ်ပှၤစီၤပၤဖိခွါဧၢ အံၤဒုးယကဘၣ်က့ၤလီၤ ပျဲၢ်ဘီဒီး လၢနမ့ၢ်က့ၤ က့ၤတုၤလၢအီၣ်မ့ၤဝံၤအီၣ်ထံဝံၤမး နတဲဝဲဒၣ် တုၤမၤယါဒုးပှၤ ဒ်သိးဒီးစီၤပၤဖိခွါပျဲၢ်ဘီမၢလီၤဝဲန့ၣ် မၢလီၤဝဲဝံၤလံ တထံၣ်န့ၣ်ဒုး မၢလီၤဝဲဝံၤဘျီဒုး တထံၣ်န့ၣ်ဒီးပျဲၢ်ဘီဖီထီၣ်မ့ၤဖီထီၣ်ထံဘျီသုဝဲဟးက့ၤနၤ တထံၣ်န့ၣ်အီၣ်ဝံၤ အသုဝဲဟးက့ၤဘျီဒုး တထံၣ်န့ၣ်ဟးက့ၤဟးက့ၤတုၤဝဲဒၣ်ဟံၣ်န့ၣ်နၤ တထံၣ်န့ၣ် ဟးက့ၤတုၤဝဲလၢအဟံၣ်အဃီန့ၣ် တထံၣ်န့ၣ်ဒုး ဟးက့ၤတုၤဝဲလၢအဟံၣ်အဃီဘျီဒုး ပှၤ တထံၣ်ဒ်သိးလၢစီၤပၤဖိခွါတဂၤဒုး ပှၤတဲဝဲတဘ့ၣ်ဘၣ် နတၢ်ဒုး ပၢ်ကစၢ်ဧၢ ဒ်သိးလၢ တၢ်ပိာ်မုၣ် ထံတၢၢ်ဖိန့ၣ် တဲဝဲဒၣ် ဒ်သိးလၢထံတၢၢ်ဖိဘျီဒုး နဘၣ်လဲၤ နတဲဝဲဒၣ် နလဲၤကၢ်န့ၢ်ကွၢ်ယၤထံၣ်ဧဲ တဲဝဲဒၣ်ဒုး ကွၢ်ဒိၣ်ယၤဒုး ယကွၢ်ဒုး ယလီၤသးယမ့မ့ၢ် စီၤပၤစီၤလိၣ်စီၤပၤဒုး တဘၣ်ကိၢ်ဘၣ်ဂီၤဘၣ် တဲဝဲဒၣ် သးကအိၣ်ဖဲန့ၣ်ဒုး သးကွၢ်ကရဲၣ်ကွၢ်ကျဲၤကဒါပှၤ ပှၤတထံၣ်န့ၣ်ဒုး တထံၣ်န့ၣ်ဒုး မၤတဘၣ်ဘၣ် တထံၣ်န့ၣ်ဒုး ပှၤစီၤလိၣ်စီၤပၤဖိဟဲလံ တထံၣ်န့ၣ်ဒုး စီၤလိၣ်စီၤပၤဟဲဘျီဒုး ဟဲတုၤဝဲလၢ ထံတၢၢ်ဖိန့ၣ်နၤ ဒ်သိးလၢထံတၢၢ်ဖိဟဲအိၣ်တုၤဘျီဒုး ပှၤ တဲဝဲဒၣ် စီၤပၤပျဲၢ်စီၤပၤခ့စီၤပၤပှၤဧၢ တဲဝဲဒၣ် မ့ၢ်သုဟဲဃုယ့ၢ်မတၤဒုးလဲၣ် ဟါ တဲဝဲဒၣ် ဒ်သိးလၢ ယကစၢ်စီၤပၤန့ၣ်ဒုး အဝဲဒၣ်အဖိခွါလၢနကွၢ်အီၤန့ၣ်ဒုး ပှၤဝဲ သးကအဲၣ်ဒိးအဲၣ်ဒီးသးကကိးနၤလၢဖိလၢလံၤက့ၤ ဟါ ဒီးတၢ် ကိးယၤလၢဖိလၢလံၤဒီးဒ်လဲၣ် တဲဒၣ်ကစၢ်စီၤပၤန့ၣ်ဒုး အါ ဒ်သိးလၢအဖိခွါဂီၢ်န့ၣ်ဒုး ထံၣ်ထီၣ်နၤန့ၣ်ဒုး ဘၣ်သးသ့ၣ်ညါလဲၣ် တဲဝဲဒၣ်မၤတၢ်အဲၣ်ယၤကဲဧါ မ့ၢ်ကဲဒီး သးကမၤ တဲဝဲဒၣ် မ့ၢ်တကဲဘၣ်ဒုးသးတမၤဘၣ် နတဲဝဲဒၣ် ထံတၢၢ်ဖိဘျီ ပှၤကးဘျီ ထံတၢၢ်ဖိန့ၣ်ဒုၣ်လီၤလီၤ တထံၣ်န့ၣ်ဒုး မ့ၢ်ဘျီဒုး ပှၤ ကစၢ်စီၤပၤဖိခွါ အဲၣ်ကဲလၢထးလံ တထံၣ်န့ၣ်ဒုး အဝဲအဲၣ်ဝဲကဲမုၢ်မုၢ်နီၢ်နီၢ် တထံၣ်န့ၣ်ဒ်သိးလၢသူၣ်ဘၣ်သးလီ လၢပှဲၤ တထံၣ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး တဒံးဘၣ်အဂၤဘၣ် တထံၣ်န့ၣ်ဒုး ထံၣ်န့ၣ်ဒုး ပှၤ ဒ်သိးလၢပၢ်ကၠီပၢ်ဟီဒုး တၢ်ကဒ့ၣ်အဒဲးသူၣ်ခုသးခု ဂဲၤကလံၣ်ပၢ်ကဝ့ၤနၤကန့ၣ် ထံၣ်တဲဝဲထံၣ်တဲဝဲပှၤတၢ်ကူၣ်ဘၣ်ကူၣ်သ့အိၣ် လၢလၢပှဲၤပှဲၤ သ့ၣ်ညါဝဲလံ ထံၣ်န့ၣ်ဒုး လၢလၢပှဲၤပှဲၤသ့ၣ်ညါဝဲဘျီဒုး ပၢ်တဘၣ်ကိၢ်ဘၣ်ဂီၤလၢၤဘၣ် ထံၣ်န့ၣ်ဒုး နွံသီဘျီပဝးလီၤဝဲပအံပကၠီဝံၤလံ ထံၣ်န့ၣ်ဒုး ဝးလီၤဝဲပအံပကၠီလၢလၢပှဲၤပှဲၤ ထံၣ်ဒုးကပျီဝဲဒၣ်အဖိမုၣ်လီၤ ထံၣ်န့ၣ်ဒုး အဖိခွါ ကဖျီဝဲလံ ထံၣ်န့ၣ်ဒုး ပှၤနွံသီပှဲၤထီဘျီဒုးအါ တထံၣ်န့ၣ်ဒုး ဒ်သိးလၢထံတၢၢ်ဖိန့ၣ်ဒုး ပှၤနွံသီဒုးပှၤဟဲဖျီလံ ပှၤကၠီပာ်ဖိခွါဟဲလံ ထံၣ်န့ၣ်ဒုး ဟဲနွံသီအီၣ်မူးအီၣ်ပှဲၤ မုၢ်မုၢ်နီၢ်နီၢ် နပှၤဖျီဘျီဟဲဝဲဒီးတၢ် ပှၤလၢယၤဒုးတၢ် ဟဲဝဲဒီးမၤလုၢ်အုၣ်ထါဖးဝါသဲး ဒီဒူၣ်ဒီထၢနၤ ဒ်သိးလၢထံတၢၢ်ဖိန့ၣ် အဝဲဒၣ်ထံၣ်ဒုး ပှၤဖျီလံ ထံၣ်န့ၣ်ဒုး ဝဲကဲထီၣ်ဘၣ်လၢကၠီပၤ လၢမုၢ်ကီၢ်တပီၤဒီးတၢ်တအိၣ်ဘၣ် ယံာ်ဘျီဒုး ပှၤဖျီကၠၢ်ကၠၢ်နးနး ထံၣ်န့ၣ်ဒုး အပျဲၢ်ဘီၣ်ဖျီဘျီဒုး အပျဲၢ်ဘီၣ်ဖျီဖျီဝံၤဘျီဒုး ပှၤဝဲအိၣ်က့ၤဖဲန့ၣ်ဒုး အတဝီဖုတၢ်ကါတဝီတဖျၢၣ်ဒုး ကဲထီၣ်ဝဲလၢ ခူလၢဝ့ၢ်န့ၣ် နထံၣ်ဒုး ကဲထီၣ်လၢခူလၢဝ့ၢ်ဘျီဒုး ပှၤတထံၣ်န့ၣ်ဒုး အိၣ်ဝဲဒၣ်ကၠၢ်ကၠၢ်နးနး တထံၣ်န့ၣ်ဒုး ပှၤဒ်သိးလၢပှၤဒူဖိတဝီဖိ လၢအဝဲအိၣ်တဖၣ်န့ၣ်ဒုး ပှၤပဟဲဃ့အိၣ်လၢအစုပူၤလီၤ. ဒ်ယံာ်တဝီဒံးဒိၣ်ထီၣ် ဒိၣ်ထီၣ်နၤဒ်ဒုး ကဝ့ၢ်န့ၣ်ဒုး ဒိၣ်ထီၣ်ဒိၣ်ထီၣ်ပှၤ ယံာ်ယံာ်အါလီၤပှၤဂၤနၤဒ်ဒုး တဝီအါဘျီဒ်သိးဃုဝဲလၢ ကၠီလိာ်ကၠီပၤနးအါ တဝီဒီးခူဒီးဝ့ၢ်လၢပလီၢ်ခံဒီး ဘၣ်တ့ထီၣ်ခူဖိဝ့ၢ်ဖိဒိၣ်နီၢ်ပှၤဒုး ပှၤအတမူအတကိးဒုးသးတမုာ်ဘၣ် တထံၣ်န့ၣ်ဒုး အတၢ်သးတမုာ်ဘၣ်ဘျီဒုး တထံၣ်န့ၣ်ဒုး ပှၤအဝဲကွဲးဆှၢလံလၢ ထံတၢၢ်ဖိနၤဒုး ထံတၢၢ်ဖိဧၢ တထံၣ်ဒုး ပှၤဟဲအိၣ်ဒီးနၤ နလီၤကျိၣ်လီၤစ့ ပှၤအိၣ်ဒီးနၤ ပှၤတဘၣ်တုၤအီၣ်တုၤအီ ယခ့ယပှၤယပျဲၢ်ယဘီၣ်လဲၤအိၣ်ဖှိၣ်ဒီးနၤဒုး အအံၤဒုးနွံသီဒုး သးကဟဲဒုးနၤလီၤ တဲဝဲဒၣ်ဝဲကွဲးလီၤအါ ဒ်သိးလၢပှၤဟဲဟ့ၣ်လီၤအလံာ်တဘ့ၣ် ကၠီပၤဟဲဟ့ၣ်လီၤအလံာ်တဘ့ၣ်လံ ထံၣ်န့ၣ်ဒုးအါ တထံၣ်န့ၣ်ဒုး ထံတၢၢ်ဖိကွဲးဆှၢကဒါက့ၤ နၤတထံၣ်ဒုး ထံတၢၢ်ဖိကွဲးဆှၢကဒါက့ၤဘျီဒုး နမ့ၢ်ဟဲဒုးယၤဒုး ဟဲခီ တထံၣ်ဒုး တတဲအါက့ဘၣ် တမ့ၢ်လၢယလဲၤကိးန့ၢ်နပျဲၢ် တမ့ၢ်လၢယလဲၤကိးန့ၢ်နဘီၣ်ဘၣ် အံၤဒုးနပျဲၢ်နဘီၣ်ဒုး ဟဲအိၣ်ဒီးယၤဒုး ယံာ်ဒီးယီကၠီပၤ ဘၣ်ဝ့ၢ်ဝ့ၢ်ဒီးအပျဲၢ်လၢာ် တီညီနၤ ပှၤတထံၣ်န့ၣ်ဒုး တၢ်ဝဲန့ၢ်ဝဲဒၣ်ဖုဒီးတကး တၢ်ကူၣ်ဘၣ်ကူၣ်သ့လၢာ်ဖဲကလ့ နထံၣ်န့ၣ်ဒုး န့ၢ်ဝဲဖုဒီးကးတၢ်ကူၣ်ဘၣ်ကူၣ်သ့ဝံၤလၢာ်ဘျီဒုး ပၣ်ဘၣ်ဃးလၢပှၤလဲၤအိၣ်လၢအစုပူၤဒုး ဝဲနီၤလီၤဝဲတပၢၤတစိၢ် တစိၢ်တစိၢ် တပၢၤတပၣ်န့ၣ် တပၢၤသူတပၢၤပိၤ တပၢၤသူတပၢၤပိၤယါန့ၣ်ဒုး ပှၤအီၣ်ဒီးတဘၣ်ဆူယီၢ်ဘၣ်ယီၢ်ဘၣ် တဲဝဲဒၣ်လၢကိးထီၣ်တဂီၤညါခဲအံၤန့ၣ် ကအီၣ်မ့ၤဘၣ်ဒၣ်လဲာ် မိၢ်သးအီၣ်တၢ်သူဒီးအီၣ်ဘၣ်တၢ်သူလီၤ မိၢ်သးအီၣ်တၢ်ညၣ်ဒီးအီၣ်ဘၣ်တၢ်ညၣ်လီၤ တပၢၤဘၣ်န့ၣ်ဒုး မိၢ်သးအီၣ်မ့ၤဒီးအီၣ်မ့ၤ မိၢ်သးအီၣ်လၢမ့ၤပျဲၤဒီးန့ၣ် မိၢ်သးအီၣ်လၢမ့ၤကိၢ်ဒီးန့ၣ်လီၤ တပၢၤန့ၣ် ပှၤကဲအီၤတပှၢ်န့ၣ် ပှၤကူပှၤ ဒ်သိးလၢကၠီၤပၤတဝ့ၢ်ဒုး အတၢ်သးတမုာ်အီၤဘၣ်န့ၣ် ထံတၢၢ်ဖိတဲနသးမ့ၢ်တမုာ်ယၤဘၣ်န့ၣ် အဝဲဒၣ် မ့ၢ်ဘၣ်ဟဲဒုးဒီးသးကဒုးဒၣ်ဝဲ ဒ်န့ၣ်န့ၣ် ပှၤဒ်သိးလၢထံတၢၢ်ဖိန့ၣ်ဒုး ဟ့ၣ်ခါလီၤလံ အပျဲၢ်အဘီၣ်သ့ၣ်မတၤဒုး ဟ့ၣ်လီၤဝဲဒၣ်တၢ်ကူၣ်ဘၣ်ကူၣ်သ့ပှၤ အပျဲၢ်အဘီၣ်ဒုးခိးလီၤပာ်စၢၤ ကၠီၤပၤတဝ့ၢ်န့ၣ်လီၤ. တထံၣ်န့ၣ်ဒုး ခိးလီၤဝဲဝံၤလံ တထံၣ်န့ၣ်ဒုး ပၣ်နွံသီဒုးပၢၢ်ထီၣ်လံ လၢတၢ်ပျီဖးဒိၣ်ဖးလဲၢ်ဒုး ပၣ်တထံၣ်န့ၣ်ဒုးပၢၢ်ထီၣ်ဒုး ဒီးထံတၢၢ်ဖိအပျဲၢ်န့ၣ်ဒုး ပှၤအကျီလိာ်သးသီၣ်ဝဲတံၤတၢ် တံၤတၢ်တံၤတၢ်ဒ်သိးလၢ ထံတၢၢ်ဖိန့ၣ်ဒုး ပှၤ ကွၢ်တၢ်ပှဲၤဒုးအါ ဒုးတသ့ဘၣ် သကယဲၢ်သးပျဲၢ်ကျီဒံးဘၣ် တဲဝဲ အပျဲၢ်တဲအီၤ ပကျီတၢ်ဒုးယံာ် ပကဘၣ်ဒိဘၣ်ထံးနၤဧၢ, တဲဝဲဒၣ်တၢ်ကူၣ်ဘၣ်ကူၣ်သ့န့ၣ် တဲဝဲဒၣ်ကစၢ်မုၢ်တံၤတၢ်ဖိ တဲဝဲဒၣ် ပျးလီၤကွၢ်တထံၣ် နၤတထံၣ်န့ၣ်ဒုး ပၣ်ဒ်သိးလၢအကစၢ်မုၢ်တံၤတၢ်ဖိန့ၣ်ဒုး ထုးထီၣ်ဝဲဒၣ်ချံတဘ့ၣ်န့ၣ်အိၣ်လၢနူၤပူၤန့ၣ် တထံၣ်န့ၣ်ဒုး မ့ၢ်တထံၣ်ဒုး အဝဲထုးထီၣ်ချံတဘ့ၣ်န့ၣ်ဒုး ဝဲအိၣ်လၢနူၤပူၤန့ၣ် အဝဲခးထီၣ်ထုး တၢ်ဘၣ်ဖီလီၤဒုး တဲဝဲဒၣ်ပျၢ်ဧၢ, ပယဲၢ်မ့ၢ်လၢသးယၤသူးန့ၣ် တထံၣ်န့ၣ်ဒုး လီၤဆဲးဘၣ်သံဝံၤ ခဲလၢာ်ပျီတ့ၢ်, တဲဝဲဒၣ်တထံၣ်န့ၣ်ဒုး ပၣ်ဝဲခးထီၣ်ဝံၤဘျီဒုး ပျၢ်န့ၣ်ဒုး လဲၤဘျီတုၤလၢ အယၤသူးကျါန့ၣ်ဒုး သ့ၣ်ညါပျၢ်န့ၣ် ထဲးဖးထီၣ်ဝဲန့ၣ် ခိၣ်သူနဲခိၣ်သူလီၤနၤ တဲလီၤသူလီၤဆဲးဘၣ်ခိၣ်သံ, တနီၤဘၣ်ချၢတဲဆူတနီၤဒုး ပှၤပှၤကညီဟဲပှၤကညီစှၤကိးလီၤဒီး အတၢ်သံဝဲလၢာ်ကၠီ, တထံၣ်န့ၣ်ဒုး အတၢ်သံလၢာ်ပျီ, နၤတထံၣ်န့ၣ်ဒုး အတၢ်သံဘျီဒုး ပှၤတထံၣ်န့ၣ်ဒုး အဝဲကွဲးလီၤလံာ်တဘ့ၣ် တဲဝဲဒၣ် လံာ်တဘ့ၣ်ဒုး တဲဝဲဒၣ် မၢဟဲကဒါဒီး တၢ်က့ၤကၠီၤန့ၢ်ဝဲဒၣ်လံာ်ဆှၢပှၤ, ယီၤပာ်လၢကူလၢဝ့ၢ်အီၤကွၢ်လီၤဒုး ပှၤ ပျဲၢ်ပှဲၤ ပျဲၢ်တရၣ်ပှဲၤ တရၣ်ဒုးသံအလၢာ်ကၠီ အ့ကလ့ပှၤ တဲအီၤက့ၤတုၤလၢ အဝဲဒၣ်အသုးခိၣ်ခီၣ်ထံး အစီၤပၤခီၣ်ထံးအီၤက့ၤအူဆါလီၤ တဲဝဲဒၣ်စီၤပၤဧၢ, နလဲၤဒုးနာ်က့ဂ့ၤ နဒုးတန့ၢ်ဘၣ်, ပှၤဝဲန့ၣ် ပှၤအိၣ်ဒီးပှၤချံသူပှၤချံပှိၤ, နဒၣ်တၢ်တမံၤ တအိၣ်နသးထီၣ်ပှၤကူသးထီၣ်ပှၤကညီ, အယံၤဒုး နပျဲၢ်ဒီးနကစၢ်သ့ၣ် ခးသံကနၤသ့ၣ်ပာ် အထံၣ်န့ၣ်ဒုး ပှၤဒ်သိးလၢတံၤတၢ်ဖိန့ၣ် အယၤသူးဒုး တၢ်ဟဲဒုးအီၤတဘူၣ်ဘၣ်, ဝဲအိၣ်ဝဲဒီးစီၤပၤဖိခွါန့ၣ်, အိၣ်ဝဲဖဲန့ၣ်ဝံၤဘျီဒုး တထံၣ်ဒုး အိၣ်ဃုာ်ဆိဃုာ်ဝဲဒီးစီၤပၤဖိခွါ ယၤသူးယၤဖဲးဒိၣ်အဘျီဒုး အိၣ်ဃုာ်ဝဲဒီးစီၤပၤဖိခွါန့ၣ် နထံၣ်န့ၣ်ဒုး အိၣ်ဃုာ်ဆိဃုာ်ဝဲဒၣ်ထီၣ်ဖိနိလံၤ ကတၢၢ်, ဝဲဖဲတၢ်တလိၣ်န့ၣ် ထံတၢၢ်ဖိ, ထံတၢၢ်ဖိ, ပှၤကညီကနၣ်ဖုဖုမ့ၢ်လၢတၢ်လၢပျၢၤန့ၣ် မၤသ့အီၣ်သ့ပူၤဒုၣ်ပူၤဒါ ပူၤဆူၣ်ပူၤဆါ တၢ်ဘျုးလီၤဒ်န့ၣ်ဒုး